ဒၣ်. ကဲ ပကလဲၤဖဲလဲၣ်လၢပှၤ ပကလဲၤဆူစယၤခံဒီး ပကလဲၤအီၣ်မုၢ်လံၤမံၤညါန့ၣ်လီၤ. မုၢ်လံၤမံၤညါန့ၣ် ပှၤကညီကိးဒ်လဲၣ်. မုၢ်လံၤမံၤညါန့ၣ် မ့ၢ်ဘၣ် translate န့ၣ် လံၤန့ၣ် ပှၤကညီတဲဝဲဒၣ်လၢ ဝၤဒီး မါန့ၣ်လီၤ. အတၢ်ပမ့ၢ် translate န့ၣ် အဓိပ္ပာယ်ကမ့ၢ်ဒၣ် ကိၣ် ကိၣ်ပၣ်လဲၣ် ကိၣ်မါဝၤ ကိၣ်ဝၤမါန့ၣ်လီၤ. ပတၢ်လဲၤအီၣ်ဝဲဒၣ်တၢ်ဒုးကီၢ်နီၤ, ပတၢ်လဲၤအီၣ်ဝဲဒၣ် ကိၣ်န့ၣ် မ့ၢ်တဲလၢပှၤကညီကျိာ် ကိၣ်ဒီမါဝၤနီၤ, မ့ၢ်မ့ၢ်မ့ၢ် ကိၣ်စ့ၣ်ဘဲ ပတၢ်လဲၤအီၣ်လၢစယၤခံန့ၣ် အဝဲဘဲ အကယဲၢ်နၣ်ရံၣ်န့ၣ် အပံးလီၤမး, ပကဟဲဒီးပှၤဖိသၣ်နီၤ, အအံၤပှၤဖိသၣ်န့ၣ် ကဲအခီၣ်ထီၣ်န့ၢ်ယၤလံ, လၢညါခါန့ၣ် အိၣ်ဆံးဆံးဖိလီၤနီၤ, အဝဲန့ၣ်မ့ၢ်ဝဲဒၣ်လၢလၤကပီၤထူနီၤ, ဖျဲးမးဖျဲးလီၤ ဖျဲးလၢတၢ်ကိးမံၤဒဲးအပူၤလီၤ, လၤကပီၤထူဘၣ်, လၤကပီၤထူဘၣ်, ခရံာ်မုၢ်သီ, ခရံာ်မုၢ်သီ, နစဲးတဘီ, ကိးနံၤဟါလၢအဂ့ၤကိးဂၤဒဲး, introduce လီၤနသးန့ၣ်, အဂၤန့ၣ်တၢ်ပူၤပူၤ တၢ်ပူၤပူၤန့ၣ် အဝဲန့ၣ်ပဆဲးဝဲနီၤ, အဝဲမံၤလၢ Jasper မး, ကဲ ယၤန့ၣ် ယမ့ၢ်ဟးလၢတၢ်လီၢ်ကိးပူၤကိးပူၤမး, သကိးအိၣ်ဒီးဖိသၣ်လီၤ, ပှၤလၢအဘၣ်ယွဲၢ်ဒီးပှၤကန့ၣ်အိၣ်ဒီးအတၢ်ဖံးတၢ်မၤဖံးအမၤဒီး, ဝဲပှၤကဒီး, တယၤက့တယၤတစဲးဖဲ, ပတၢ်မၤတအိၣ်ဘၣ်ဘၣ်, အပူၤအပူၤမ့ၢ် ယတၢ်မၤတအိၣ်ဒီး, ဘီယကတွဲစ့ၢ်ပညါဂီၢ်တအိၣ် ယဘၣ်တွဲဒီးယပှၤဖိသၣ် Sunday school ဖိသၣ်သ့ၣ်တဖၣ်ဘၣ်နီၤ, ထဲ Sunday school ဖိသၣ်န့ၣ်, ကဲလံပသရၣ်လံ တကဲလၢပပှၤကၠိဖိလၢၤဘၣ် ကဲအဖျဲးဒိၣ်န့ၢ်ပှၤဘၣ်, ပကလဲၤ ပကလဲၤပျးနသုကျဲနီၤ, ပလဲၤ ဖဲန့ၣ်ပလဲၤလီၤ, ပဟးလၢပခီၣ်မး, ပစဲးဖဲအိၣ် အိၣ်မးတဂၤတခိၣ်တဂၤတခိၣ်, နာ်က့နမ့ၢ်နာ်စဲးဖဲန့ၣ် နလူၤဖီၣ်လီၤနမဲာ်ကတခုလၢၤဘၣ်ဝဲဒၣ်, ပှၤန့ၣ်ပဘၣ်ယိၣ်လၢပဖီၣ်လီၤပမဲာ်တကခုဘၣ်နီၤ, ပဟးသကိးလၢပခီၣ်, ဝံၤဒီး အန့ၣ်ဒၣ်နၤ, ပလဲၤ ပကလဲၤအီၣ်တၢ်နီၤ, ပကလဲၤအီၣ်တၢ်, တတီၤတတီၤတတီၤ ဘၣ်ပကလဲၤပှ့ၤအီၣ်တၢ်လၢခဲမုၢ်ဆ့ၣ် ပတၢ်မၤအီၣ်ဝဲဒၣ်, အန့ၣ် ဟ့ၣ်ထူန့ၣ် ပှၤကညီကီးဒ်လဲၣ် အတၢ်ဒီးတၢ်လၢအဘူးန့ၣ်, ကဲတၢ်ပ နတဲဒၣ်ယဲထံကီၢ်တမုာ်လီၤ, ပှၤဘီဒီးပှၤဒဲးတဖျၢၣ်ဒိၣ်တဖျၢၣ်ဒိၣ်တထံၣ်အံၤ, တၢ်တဖျၢၣ်အံၤန့ၣ် တရူးအဟံၣ်နီၤ, အံၤလဲၣ် ယပခီကီၢ်မညီကသီဘၣ်, ဖဲနာ်က့တရူးကျါဟဲအိၣ်လီၤ, ထံၣ်ညီဘီထီၣ်ဒဲးဖဲ ဘီကဆိကမိၣ်ပဒိၣ်နသး ပကဒိလၢပကစၢ်လီၤ, ပကဒိလၢပကစၢ်လီၤ, ပလဲၤမတုၤမး ပကပျးန့ၢ်သုနီၤ, ကဒီးအန့ၣ် camera ဘၣ်ဝါတၢ်ဘၣ်လီၤ, အတကြၢးဝါထဲဘၣ်, ကဲတၢ်ပစိာ်ပစုပူၤအသူတဘီဘီဝါတဘီဘီ, ကွၢ်န့ၣ်ဘီလီၤ, လၢခံ နလဲၤတွဲတဖျၢၣ်ဘၣ်, ဟးတွဲလီၤဆူလၢအဘၣ်ယိၣ်အကလီၤမၢ်ဝဲဒၣ်, အဘၣ်ယိၣ်ဝဲဒၣ်လၢ အဒီတခွါခဲန့ၣ် အဘၣ်ယိၣ်လၢအကလီၤမၢ်ယိၣ်မး အဘၣ်ဟးဖီၣ်လီၤဆူန့ၣ်, လၢတၢ်တိဖိကျါမဲာ်တၢ်, တၢ်တိဖိကျါမဲာ်တၢ် တၢ်ကဟဲအီၣ်ထံဘၣ်ခီလီၤဒ်နီၤ, ဘၣ်ခီပံ, ဘၣ်ခီဒံးဃီကထိ, ကပိာ် ကပိာ်ဘၣ်န့ၣ်, မ့ၢ်ခံဘ့ၣ်ခံဘ့ၣ်, အပူၤလီၤတၢ်ခံဘ့ၣ်ခံဘ့ၣ်အဃိသတးန့ၣ် ပှၤကိးလၢကိၣ်ဒီမါဝၤန့ၣ်, အတၢ်ထီၣ်ဘီဖဲန့ၣ်ခူၣ်, ဆ့ခူၣ်, တၢ်ဘိဆ့ခူၣ်, ကဲဒီးလီၤ ဖိသၣ်ပဘၣ်ခီနီၤ တၢ်ဘျ ဖဲလၢနီၤ, ပဲထဲတဖံးသးပှၢ်, နီၤဒီးပဲ, ပဲဘၣ်နီၤ, ပဲပဲဘၣ်. ပာ်ခုနၤ, ပာ်ခုကွၢ်နၤ, ပဘၣ်အီၣ်, ဘၣ်ခီၣ်ဖုခီၣ်ကထိနၤ, ခီၣ်ကထိစိၤဒီးဆံဆံ. တဘၣ်ယၤ, video ယၤန့ၣ် ဒိၣ်ဒီးပာ်ထီၣ်မ့ၢ်လၢပှဲၤဧၢ, လဲၣ်ဝဲပာ်လီၤမ့ၢ်ဖျ့, ဒီးတၢ်ဆဲးဒုးယၤ, အန့ၣ် ဟဲပှ့ၤန့ၣ် ဘၣ်မၤလီၤဆၢဝဲနီၤ, ကူလီၤတၢ်ခံဘ့ၣ်ခံဘ့ၣ်န့ၣ်, ယန့ၣ်သုနီၤဝဲန့ၣ်, မံမံအီၣ်ပှၤက့ၤ, မ့ၢ်အိၣ်ကလၢဒီး နမဲာ်ကံၣ်ဒီးမဲာ်ကွဲး, မ့ၢ်အိၣ်လၢနမဲာ်ကံၣ်ဒီးမဲာ်ကွဲး, အဘျုးငါဂီၤန့ၣ်သးခီၣ်လီၤနီၤ, တလိၣ်လၢလဲၤလၢတၢ်ငါအမၤတမံၤနီၤ, အကမ့ၢ်ကၠူဆၣ်တနီၤ. ပဲာ်ဒီးတၢ်အဃိသတးန့ၣ် ပဘၣ်ခီတၢ်နီၤ, ပဘၣ်ခီတၢ်အံၤ, ကးတူၢ်ဖိ, ကးတူၢ်ဖိကယၤခီတၢ်ဒီး, နို့ဆိုင် ဘယ်တော့ ဖွင့်မှာ ခီၣ်ကထိ ခီၣ်ကထိန့ၣ်, ဘူးတုၤလၢပလဲၤဒ်နီၤ. ကိုနားအိမ်ရမို့လား, ကိုနားအိမ်ရမို့လား, ပဘၣ်ဟဲယၤ, ပဘၣ်ဟဲ, မစောင့်နဲ့တော့, မစောင့်နဲ့တော့လို့, မရတော့, မစောင့်နဲ့တော့. အဝဲတၢ်တနံၤလၢၤဘၣ်, တၢ်တနံၤလၢၤဘၣ်. လာတာ လျှောက်တယ်ညောင်း, ချို့ဘူးကွယ်ဗျာ, ပဘၣ်ဟဲတၢ်စံး မ့ၢ် အိမ်ထောက်ပြောတာတော့ ဒီကမဟုတ်ဘူး, ဟိုးမြို့ကြီးက, မြို့ကြီးက ဟိုနားမှာတဲတာ, ထုံးတိုင်းမှာ, မလေးနားမှာ, မရတော့ဘူးလို့, မုန့်ရည်မရှိတော့လို့, မုန့်ရည်မရှိတော့လို့, မစောင့်တော့နဲ့ဆိုလို့ လွတ်လောက်ရအောင်. အဝဲကလေး ဟုတ်တယ်, သူပြောတာ လန့်တော့လန့်တယ်, မစောင့်တော့နဲ့ ဘယ်နားမှာနေတာလဲ, အစ လေ ဟို မှတ်ပုံတင်ပြပြီးတော့ ဝယ်ရမယ်, လာ ပြောလိုက်ပါလား, အမျိုးကြီးလေ, နောက်က အေးဆေးပဲသွားမယ်လို့ အောက်မေ့တာ, မစောင့်တော့နဲ့ အားရှိသွား, အားရှိ, မုန့်ရည်မရှိတော့လို့လို့, မုန့်ရည်မရှိတော့ ကလေးမစောင့်တော့လို့ သူမပြောဘူး, ရပ်ကွက်တွေကလည်း ငွေမဲ့ပြောသူက, မစောင့်တော့နဲ့ဆိုတော့ ကိုကပဲ ရဲကြ, ရဲ ဟိုနေ့ကြလား, ကိုကတော့ ထွက်ပြေးရမယ်, သူကသတိပေးလို့ ငါထည့်တယ်လို့, အခု 40 မလား, ဘၣ်ပတၢ်သးမအီၣ်သး, အို ထည့်လိုက်ပြီ, ဘၣ်, နောက်ထပ်တစ်တန်း ထည့်တာ, ရတယ်လေ, ဒါ 10,000 ဖိုးလေ, ဟုတ်တယ်မလား, ဟုတ်လေ, တစ်ယောက်တည်းစားရမယ်, မစားဘူးလား, တစ်ယောက်တည်းနဲ့ နောက်လူစားရတယ်လေ, ဒါဘာလို့များရလဲ, လၢနဂၤလီၤသးကညီၤတၢ် ပှၤခီတၢ်ဖိ, ပှၤခီတၢ်ဖိန့ၣ် လီၤသးကညီၤ လီၤသးကညီၤ, ပတုၤလၢပဝဲလၢအကိးလၢတၢ်ကလုာ်လီၤ, အခါန့ၣ် တုၤလၢပှၤလံမး, မ့ၢ်ပကဆ့ပလီၢ်လီၤ, အမလေး, သူကလည်းလေ ငါ့ကိုခလုတ်လာကြိုက်တယ်ပေါ့, အံ့ဩတာ. မၤမၤတက့ၢ်တက့ၢ်မ့ၢ်ဝံၤန့ၣ် မၤမၤခံခီခံခီ မၤက့ၤပုၢ်လီၤခံခီခံခီ. ဟဲ ကီးလၢတၢ် လၢတၢ်က့ၤတုၤဃီၤလၢအကဘီလံ, က့ၤတုၤဃီၤကဘီလၢတၢ်အီၣ်တၢ်အီစ့ၢ်, ယမ့ၢ်တုၤနီၤ အဝဲန့ၣ်အမၤဒၣ်ဒီးတၢ်န့ၣ်, အဆံး အဆံးန့ၣ် တၢ်ဆံးထံမး တၢ်ဆံးထံန့ၣ်, မၤဒၣ်လၢတၢ်မၤကျဲမ့ၢ်ဘီမးနီၤ, တၢ်မၤကျဲမ့ၢ်ဘီ ဒီပကယူရမလား, ဒါနော်, အဲဆိုဒါ တထောင်ဖိုး တထောင်ဖိုး တဘၣ်န့ၣ် တကထိနီၤ တကထိန့ၣ်န့ၣ် ဃိးဖျၢၣ်မး, တကထိန့ၣ်န့ၣ်ဃိးဖျၢၣ်, တဘၣ်ယၤဂ့ၤ ရှစ်ခု, ရှစ်ခုလေ, ရပါပြီလေ ရှစ်ခု, ကိုးခု ဆယ်ခု, ဆယ်ခု, ခါဒံခါဒံ ဟဲက့ၤလံဘၣ်ဘၣ် ပပာ်လီၤခဲမးဖဲန့ၣ်နီၤ, မုၢ်ကီၢ်ဆံးအခွါကအိၣ်ဘျီ, လၢဖဲန့ၣ်, လၢပလဲၤဟဲစိာ်ဟဲစိာ်, ကတိၤလၢပလဲၤလီၤ, ဟဲဝဲဒၣ်ကိးဒီမါဝၤနီၤ ကိးဒီမါဝၤ ယအီၣ်စၢ်ဂၤဘဲတ့ၢ်, ပကိးလၢယဲၢ်ကထိပူၤလီၤနီၤ, ယဲၢ်ကထိပူၤမ့ၢ်ကွၢ်ပကက့ၤ, အမါတကထိ, မ့ၢ်ကိးဒီမါဝၤနီၤ ပကိး, ပှၤတဘျီ, အံၤကပျၢ်ဒ်, အံၤအပျၢ်နၤဝဲလၢပှၤထုးအပျၢ်, ဘၣ်ပျၢ်, ကမတၤ ကမတၤ လၢဖံဘၣ်န့ၣ်, ခွါန့ၣ်ဘ့ၣ်န့ၣ် အဲၣ်န့ၣ် ပံလီၤခွါဖိသၣ်ဘ့ၣ်လၢ, ယကိာ်န့ၣ် အဲၣ်ဒိးန့ၣ် အဲၣ်ဒိးလၢအကိာ်နီၤ, ဘၣ်ဆၣ်မ့ၢ်ကိာ်ဝဲပိာ်ဝဲ, ပကိာ်ပူၤန့ၣ် ကဘဲ, အဘဲ, ဘဲတဲကိးဘဲပတ့, မၤတဲ, အဘဲပတ့လီၤ, မ့ၢ်တဟဲအီၤန့ၣ် အိၣ်လၢ ဆရာခင်ဦး တ့လၢ ဆရာခင်ဦး ကၠိကပၤနီၤ, အတီတဘျီလီၤ, အဲၣ်ဒိးအီၤန့ၣ် အဲၣ်ဒိးလၢအကိာ်နီၤ, နအီၣ်ကိာ်ဘၣ်ကိာ်ဖိခါတီၤစုတီၤစွါတၢ် ပဟဲတၢ်စံးပျ့ၤနီၤ နကိးဘၣ်လီၤတဘျီဝဲ တၢ်ကွၢ်ဒီးလၢ ဘၣ်ခိၣ်သးခွါကဒုးဒီးမၤဂ့ၤနီၤ, နဃ့ထီကန့ၣ်, အဃ့ထီကန့ၣ် ပတစံးဝံၤစၢ်ဘၣ်. တဘၣ်မၤကပီၤ, နနီၣ်ယံန့ၣ်နဘၣ်ခီလီၤ, အတံၤလၢ်လၢ်လံ, လၢ်လၢ်လံ, မီၢ်လၢတၢ် တၢ်တဂၤဝဲဒၣ်လၢဆဲး နီၢ်ကိၢ်ကိၢ်တွဲတွဲဆၢဒီးအဂ့ၤဝဲလၢ တၢ်အိၣ်ဆူၣ်အိၣ်ချ့အဂီၢ်မး, အမ့ၢ်ခုၣ်လၢနီၢ်တဘဲဘၣ်, အကိၢ်လၢနအီၣ်ဘၣ်န့ၣ်, နဘၣ်အီၣ်ဒံးလီၤ, နကဘၣ်ဆါတမံၤလီၤ, အီၣ်ဒ်သိးတရူးသ့ၣ်တဖၣ်အီၣ်ဝဲခီစွဲမး, ဘၣ်မၤဘၣ်, ခရမတၢ် ခရမတၢ်က ခရမတၢ်နီၤဘဲ, ဘဲ, ဘဲအါထံလီၤ. အပှ့ၤပှ့ၤအီၤဒီး အပှ့ၤပှ့ၤအီၤဒီး 5000 လီၤ ပကီး ပနဲဒၣ်ဖျၢၣ် 40 မးနီၤ, တၢ်ပှ့ၤပှ့ၤ အပကီး အဖျၢၣ် 40, ဖျၢၣ် 40 န့ၣ်နီၤ ပအိၣ်လွံၢ်ဂၤဆိ ပအိၣ်ဖျၢၣ် 40 လၢလၢအီၤနီၤ, တအါဘၣ်, ပကီးစၢ်တၢ်ဖျၢၣ်န့ၣ် ပာ်လီၤမးဘၣ် sorry. ညါဝဲန့ၣ် ဖံသးပှၢ်န့ၣ် အဆဲးဖဲန့ၣ် အကဆှီမးန့ၣ်, အဝဲန့ၣ်မၤတၢ်ကဆှီလီၤ ဘၣ်ခိၣ်ပှၤန့ၣ် တၢ်ဘျုးလၢ်လဲဒိၣ် အမၤဝဲကဆှီ, ဘၣ်ဒ်သိးဖးဆါသ့ၣ်တခုၣ်အဂီၢ်န့ၣ် အဝဲသ့ၣ်လူၤဃာ်ကါကျဲမုၢ်ခိၣ်လၢထံမးဘၣ်, ကါစဲးကဲးသ့ၣ်မ့ၢ်ဟါန့ၣ် ဖးဆါတခုၣ်အဝဲနီၢ်အီၣ်ဘၣ်န့ၣ်စ့ အဝဲမၤလၢထံလၢကဆှီ. အိၣ်ဒံးမး, ဘၣ်ဒံးဧါ. မ့ၢ်ထိုင်စောင့်မယ်နော် ငါထိုင်စောင့်နေမယ် အိပ်နေ ဘဲလီၤ. ပြောဝယ်ခိုင်းတာ ပြောတယ် ပြောတယ် ဟုတ် နေတော့မပြတ်ဘူးဟာလေ. အဝဲမၤဝဲထံလီၤနၤ ကဘဲလံလီၤနီၤ, မ့ၢ်နအီၣ်ဝဲန့ၣ် လဲတာလည်းမဟုတ်ဘဲနဲ့လေ ကုတင်ပေါ် ကိၢ်ဒီးကိၢ်လီၤ ဘဲဒီးဘဲလီၤ. ညှစ်သွား ဟုတ်တယ် ညှစ်သွား ညှစ်သွား. သုမ့ၢ်ဟဲက့ၤတုၤ သုမ့ၢ်ဟဲတုၤလၢတၢ်အိၣ်န့ၣ် ဟဲပှ့ၤအီၤဖဲဖံသးပှၢ်ဒီးန့ၣ် အဘဲ, ယဲန့ၣ် ယဟးပှ့ၤအီၤတၢ်နီၤ, တၢ်အိၣ်န့ၣ် ယဟးပာ်ဒီးစဲးဖံလီၤ ဝးလီၤ, မ့ၢ်တရူးန့ၣ် ဟးဒီးစဲးကဲးဘၣ် ဟးဒီးစဲးဖံ, ဟးဒီးစဲးဖံဖိတခိၣ်န့ၣ်, တၢ်အိၣ်ဝး တၢ်အိၣ်န့ၣ်အိၣ် 30 ဖိလဲၣ်, ညီမ့ၢ်အဝံၤန့ၣ် ဆံးကတၢၢ်လီၤ ဝံၤဒီးတၢ်အိၣ်, ဝံၤဒီး နာ်က့ကယဲၢ် တၢ်အီၣ်တၢ်အီဆဲးဝံၤလၢဖဲလဲၣ် ဘဲလၢဖဲလဲၣ်န့ၣ် ယသ့ၣ်ညါမး သုမ့ၢ်အဲၣ်ဒိးသံကွၢ်န့ၣ် သုမ့ၢ်အဲၣ်ဒိးသ့ၣ်ညါသံကွၢ်အံၤ. ပအီၣ်တၢ်နီၤ ပအီၣ်မ့ၢ်အီၣ်တၢ်မ့ၢ်ဆူၣ်ထဲလဲၣ်ဘၣ်ဆၣ်န့ၣ် ပအီၣ်န့ၣ် ခဲအံၤဆါတဖျၢၣ်န့ၣ် အဆါတၢ်န့ၣ် အိၣ်ဝဲလၢစယၤခံမူတ့ၢ်လဲၣ် ဒီးအိၣ်ဘူးဝဲဒၣ်လၢစယၤခံမူကၠိန့ၣ်လီၤ. မ့ၢ်တၢ်ဟဲအီၣ်လဲပှ့ၤအီၣ်သ့စ့ၢ်ကီးန့ၣ်လီၤ. မ့ၢ်ဟဲကိးဝဲန့ၣ်လီၤ. န့ၣ်လီၤ. ကြော်ငြာကောင်း နောက်လဲလဲ အဲ့ဒါ ဒီလို ဖိုလေးနှစ်ဖို ပြိုင်ပြီးလုပ်တယ်။ ဖဲန့ၣ်တၢ်ဘဲနီၢ်ကီၢ်လီၤ ကဲအကိးန့ၣ်မးတၢ်ကဘုၣ် ကဘုၣ်ဝဲဘဲန့ၣ်, ပအီၣ်ဝံၤနီၤ ပအီၣ်ဝံၤပကက့ၤလီၤ, ပက့ၤန့ၣ်မး ပကလဲၤလၢမဲာ်ညါတစဲးနီၤ. ဒီဘက်မဟုတ်တော့ ဟိုဘက် ခပေါင်းဘက် ပြောင်းလိုက်ပြီ။ ရေဝင်တုန်းကလေ ခပေါင်းဘက်က ဝယ်ထားတော့ ဝဲတၢ်ထံၣ်တစဲးတထံၣ်ဒီး ပြောင်းမယ်ဆိုပြီး ဝါမကျုံ့သွားလိုက်ရတယ်။ ထံချီန့ၣ် ပတမၤခဲအီၤဘၣ်ဒ်န့ၣ် မုၢ်ခိၣ်ဖဲဆူလီၤလၢပခိၣ်သးက့ၤ ကိၢ်မးတၢ်ကိၢ်ဝဲန့ၣ်ကပၢလီၤဆံ, အန့ၣ်တၢ်ဘျုးတၢ်ဖှိၣ်နီၤ, တၢ်ဘျုးကိးဂၤဒဲး, ယွၤဆိၣ်ဂ့ၤဆိၣ်ဝါ ပှၤလၢအကွၢ်တၢ်သ့ၣ်တဖၣ်, ဘၣ်န့ၣ်ခဲကိာ်ဘၣ်န့ၣ် ယွၤဆိၣ်ဂ့ၤပှၤလၢအကွၢ်တၢ်တဖၣ်န့ၣ်, အဝံၤဘၣ်န့ၣ် အလီၢ်ခံတခါန့ၣ် ပကလဲၤအီၣ်ပျဲန့ၣ် သုအန့ၣ်ကိးကပၤနီၤ, ကိးကပၤနာ်က့ အဘဲမးဘဲလီၤ သုသ့ၣ်ညါကိးကပၤ, တဲပျး တဲပျးကိးကပၤန့ၣ်တၢ်မနုၤလဲၣ်, ကိးကပၤန့ၣ်လၢပယီၤကျိာ်န့ၣ် မ့ၢ်ဝဲဒၣ်